2024 နံၣ် လါနိၣ်ဝ့ဘၢၣ် 9 သီအိၣ် ဒိၣ်ဖျိဆူစၢ်အဖုၣ်အဂီၢ် KNU သုးမုၢ်ခိၣ်စိယဲၢ်လၢ်ဝါ မုၢ်တြီၢ်ခရံာ်ဘၣ်ကူစ့သိလၢယီၤ မၤန့ၢ်ဝဲထီအလိၤနီၣ်အကၠီ လါနိၣ်ဝ့ဘၢၣ် 12 သီနီၣ် မုၢ်တြီၢ်ခရံာ်စပြၢဘိးဘၣ်သ့ၣ်အသိးပသ့ၣ်ညါဘၣ်နီၣ်လီၤ. ဆီၣ်ထွဲလၢလါနိၣ်ဝ့ဘၢၣ် 6 သီ ထီၣ်ဆူလိာ် 9 သီနီၣ် စဒိးစံးအကဲစၢ်လိာ်သုးခီစၢ်အသၢ လံာ်သၢဂီၤမး န့ၢ်ဘၣ်သိလၢယီၤအကၠီ မၤန့ၢ်ဝဲသုးခီစၢ်စုဝဲဃိလၢဖး ကျီသူၣ်ကျီသးလၢဖးဒဲး ပဒၢန့ၢ် drone စုဝဲလၢဖးနီၣ်လီၤ. မ်စဒိးစံးအဖၢ သုးခီစၢ်သုးပူၤ ဃိၣ်ဂၤသံအီၤ KNLA သုးဖိနွံဂၤ ဘၣ်ထဲးဘၣ်နးနီၣ်အကၠီ ဘိးဘၣ်သ့ၣ်ညါထီၣ်ဝဲဒၣ်နီၣ်လီၤ. KNLA ဒီး စိကီၢ်သုးသံ မၤန့ၢ်ကူစ့သိလၢအထီ သုးခီစၢ်သုးမုၢ်အဂၤ 50 လီၤနီၣ် စဲးဖးထီၣ်အသိလၢဂီၤ လ့စိကီၢ်သးလၢ မၤထီၣ်သိလၢနီၣ်အကၠီ သုးမုၢ်ခိၣ်စိယဲၢ် သုးဂဲၤလီၤချဲန့ၣ် သုးခူဒိၣ်စီၤစီၤကျဲဒိၣ် လီၤအထူက့ၤအီၤသိးပသ့ၣ်ညါဘၣ်နီၣ်လီၤ. မၤထီၣ်သိလၢယီၤ အီၤလိာ်ကူစ့သိလၢအဖၢလၢ်နီၣ်လီၤ. မွဲကူစ့သိလၢယီၤ အီၤလိာ်ကူစ့တဝၢဘၣ် စဒုးယၤထီၣ်စခိၣ်သိလၢလီၤအဂၤအဝဲၤလီၤနီၣ်လီၤ. မွဲမၤထီၣ်သိလၢယီၤ လါနိၣ်ဝ့ဘၢၣ် 12 သီအိၣ် KNLA ဒီး စိကီၢ်သုးသံနီၣ် လ့ဒိးစၢဝဲအကၠီ မုၢ်ဆၣ်လၢနံၤအီၤဒ့ န့ၢ်ဘၣ်သိလၢယီၤဒ့အ့အကၠီ သုးခူဒိၣ်စီၤ စီၤကျဲဒိၣ်လီၤလၢအထူက့ၤအီၤဂၤ ပသ့ၣ်ညါဘၣ်နီၣ်လီၤ. လၢမုၢ်တြီၢ်ခရံာ်ဘၣ် ဒွဲလိဝ့ၢ်ဒီးဖၢ ကူစ့သိလၢ မၤထီၣ်သိလၢ တီၤသိလၢသိလၢ ကတဲာ်ထံသိလၢဒဲး ကမၣ်မီသိလၢအဝဲၤအကၠီ ပသ့ၣ်ညါဘၣ်နီၣ်လီၤ. အဖီခိၣ်လါအီးထိဘၢၣ်လါကဘ့ၣ်သးအိၣ် လၢမုၢ်တြီၢ်ခရံာ်ဘၣ် KNLA စိကီၢ်သုးသံဒီး သုးခီစၢ်သုးသံနီၣ် စဒိးစံးအကဲစၢ်အဘျၢ 136 ဘျၢဂီၤ သုးခီစၢ်သုးခိၣ်အဂၤ 29 ဂၤသံ အဂၤ 30 ဘၣ်ထဲးဘၣ်နးနီၣ်အကၠီ KNU ဘိးဘၣ်သ့ၣ်ညါသိးပသ့ၣ်ညါ